ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤနီၤ, မဟါတနံၤ လၢတၢ်လဲၤတၢ်က့ၤအပူၤ ဟဲက့ၤတနံၤအလီၤဘှံးလီၤတီၤ မံဖးထီ မံဖးယွဲၢ် မံပသံးဒီနံၤ မံပသံးဒီနၤ ဂဲၤထၢၣ်ခဲခါအံၤလီၤ. လီၤတၢ်ဘှံးယီၢ်မုၢ်နီၤ, လဲၤနီၣ်ကါတဂၤလဲၤလၢကံၢ်မဲမ့ၢ်နီၤ, ဟးထီၣ်လၢမဲၢ်ဆီးလဲၤလၢကံၢ်မဲ, အိၣ်လၢကံၢ်မဲ ဟဲက့ၤနီၣ်ကါလၢမဲၢ်ဆီး တၢ်ဘှံးညီက့လီၤ. တဖျၢၣ်တချ့ဒ်သိးလၢညါလၢၤဘၣ် ဝံသးစူၤနီၤ. OK, တနံၤညါခီ ယဟံးန့ၢ်ဝဲဒၣ်တၢ်ကစီၣ်လၢဘီကီ ငါးလါ ဖုၣ်ဖုၣ်ကိာ်ဖိတခါ, အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 24 ခွံ 2020 နီၤ. တၢ်ကစီၣ်ခိၣ်တီတဲဝဲဒၣ်လၢ ไฟไหม้คลังอาวุธ KIO KIA ระเบิดเป็นระยะวอดทั้งหลัง တဲဝဲဒၣ်လၢမ့ၣ်အူအူအီၣ်ဝဲဒၣ် ကခ့ၣ် တၢ်သဘျ့သုးမုၢ်ဒိၣ် တၢ်ထူၣ်ဖျဲးသုးမုၢ်ဒိၣ်ဝံသးစူၤ Kachin Independent Army အဝဲဒၣ်တဲဝဲဒၣ်မ့ၣ်ပိၢ်ပိၢ်ထီၣ်မး အခီပညီပိၢ်ထီၣ်တကတီၢ်တကတီၢ် ဝံၤဘျီန့ၣ်ဒီး အဝဲဒၣ်ပှၤပာ်ဃာ်မ့ၣ်ပိၢ်လီၤန့ၣ် အူအီၣ်ဟးဂူာ်ဟးဂီၤဝဲဒၣ်ဒီတဖျၢၣ်န့ၣ်လီၤ. တၢ်ကစီၣ်န့ၣ် ကဲထီၣ်သးလၢလါထီၣ် 21 သီလံ, ကွဲးဖျါထီၣ်ဝဲဒၣ်ဖဲ 8 နၣ်ရံၣ် 45 ပနံး ဖဲ 21 ခွံ 2020 မ့ၣ်အူန့ၣ် အူအီၣ်ဝဲဒၣ် ပှၤပာ်ဝဲဒၣ်ကျိချံအလီၢ်တတီၤ လၢသုးတၢ်လီၢ်န့ၣ် ကိးဝဲဒၣ်လၢထူခီၣ်, ထူခီၣ်န့ၣ် အဝဲကၠီၤစူၤလီၤအသးဒီးကခ့ၣ် အတၢ်သဘျ့သုးမုၢ်ဒိၣ် ဝံသးစူၤ ကခ့ၣ်တၢ်ထူၣ်ဖျဲး သုးမုၢ်ဒိၣ်အလီၢ်န့ၣ် ကကၠီၤကၠိဝဲဒၣ် 2 ကံလိ တဲဝဲဒၣ်ဒ်န့ၣ် လၢအအိၣ်သူၣ်လီၤသးလၢဝ့ၢ်န့ၣ် ကိးဝဲဒၣ်လၢ လိုင်ဇာ လၢ ဝ့ၢ်မီၤ လၢမ့ၢ်ကၠံနၤ ကခ့ၣ်ကီၢ်စဲၣ်အတၢ်ပၢ ဒီးတဲဝဲဒၣ်လၢ တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဖုၣ်ဖုၣ်ကိာ်ဖိလီၤ. မ့ၣ်အူန့ၣ် အူအီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လီၤ. ဒီးတၢ်အူအီၣ်ကျိချံလီၢ်ဒုးကျိချံပိာ်ထီၣ်ဝဲ ပိာ်ထီၣ်ဝဲဒၣ်တကတီၢ် တကတီၢ် တကတီၢ်ကလာ်. မ့မ့ၢ်လၢတၢ်ဂီၤလၢပထံၣ်အီၤတဘ့ၣ်အံၤန့ၣ် ကဲဝဲဒၣ်သုးခိၣ်တဂၤ, သုးခိၣ်ကိးဝဲဒၣ်လၢနီၢ်ပူၤ, နီၢ်ပူၤန့ၣ် အဝဲဒၣ် ကဲဝဲဒၣ်ကခ့ၣ် တၢ်ထူၣ်ဖျဲးသုးမုၢ်ဒိၣ်ပှၤဟ့ၣ်တၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ်လၢ အူအီၣ်စဲဃဲၤ, တၢ်ပာ်ကျိချံလီၢ်တတီၤန့ၣ် အူအီၣ်စဲဃဲၤ ဘၣ်ဆၣ်နာ်က့ဒီး တဲဝဲဒၣ် နီၢ်မ့ၢ်ဒၣ်တၢ်ပာ်ဃာ်ကျိချံလီၢ်လံၤသ့ၣ်တဖၣ်အလီၢ်, တမ့ၢ်ကျိချံလၢအသီဘၣ် တဲဝဲဒၣ်ဒ်န့ၣ်, ကဲဝဲဒၣ်တၢ်ပာ်ဃာ်ကျိချံလီၢ်လံၤအလီၢ်တၢ်လီၤ. အဃိသတးန့ၣ် ခဲခါအံၤန့ၣ် တဲဝဲဒၣ် ဘၣ်တၢ်ဃုသ့ၣ်ညါဝဲဒၣ်အဖၢမုၢ်လီၤနီၤ, မ့ၢ်အအူအီၣ်လၢမနုၤဂ့ၤမနုၤကျိၤလဲၣ်န့ၣ်လီၤ. အဝဲအံၤန့ၣ်မ့ၢ် နီၢ်ပူၤနီၤ ကဲဝဲဒၣ်ကခ့ၣ် အသုးခိၣ်တဂၤ လၢအဝဲဒၣ် ဟ့ၣ်ဝဲဒၣ်တၢ်ကစီၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ် ဖုၣ်ဖုၣ်ကိာ်ဖိတခါ, မ့ၢ်ကျိချံအသီအမ့ၢ်အလီၢ်လံၤအဒုးတဲတဘၣ်ဘၣ်, ဘၣ်ဆၣ်နာ်က့ တၢ်ကစီၣ်ဃီန့ၣ်ဒီး တဲဝဲဒၣ်လၢကျိချံန့ၣ် ကဲဝဲဒၣ်ကျိချံအလီၢ်လံၤလီၤနီၤ, တကဲဝဲဒၣ်ကျိချံအသီဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တိခိၣ်တခါ လၢအဲၣ်ဒိးဒုးသ့ၣ်ညါတၢ်မူၤသကိးသ့ၣ်တဖၣ်နီၤ. ကဲလဲၤကဒါလၢတၢ်ကစီၣ်ခံခါတခါနၤဧၢ. တၢ်ကစီၣ်ခံခါတခါအံၤန့ၣ် မ့ၢ်ကွၢ်လၢတၢ်ဂီၤတဘ့ၣ်ဒီးပှၤတဂၤဒီး နကွၢ် အပိာ်အပၢ်ကဟဲလၢကစၢ်ယ့ၣ်ၡူးခရံာ်လိၤလိၤနီၤ, အဝဲဒၣ်ဖီၣ်ဝဲဒၣ်ပှၤဖိသၣ်နီၤ, ကအဲၣ်ဒိးတဲဝဲဒၣ် ပျဲဖိသၣ်ဟဲဆူယအိၣ် သုတတြီတဂ့ၤနီၤ, တၢ်သးဝံၣ်အိၣ်တယုၢ်န့ၣ် သးဝံၣ်ဝဲဒၣ်ဒ်န့ၣ်. ကဲတၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ sanook.com, sanook.com န့ၣ် ကွဲးလီၤဝဲဒၣ်ဖဲ 23 မဟါတနံၤ 23 ခွံ 2020 တၢ်ဆၢကတီၢ် နီၢ်ဂီၤခီအနၣ်ရံၣ် 10 13 ပနံးန့ၣ်လီၤ. ကွဲးဝဲဒၣ်ဒ်အံၤ တဲဝဲဒၣ် Russia နီၤ လဲၤဖီၣ်ဝဲဒၣ် တၢ်ဘူၣ်တၢ်ဘါတကရၢအခိၣ်တဂၤ, အဝဲတဲလီၤသးလၢအကဲကစၢ်ယ့ၣ်ၡူးခရံာ်ခံဂၤတဂၤ နီၤ လၢဟဲအိၣ်ဖျဲၣ်ထီၣ်ကဒါက့ၤခံဝီတဝီတဲဝဲ နီၤ, ဒီးတဲဝဲဒၣ်ပှၤလဲၤဖီၣ်တၢ်တဘျီညါန့ၣ် အတၢ်ကမၣ်န့ၣ် တမ့ၢ်တၢ်နီတမံၤဘၣ်. တဲဝဲဒၣ်အတၢ်ကမၣ်န့ၣ် မ့ၢ်ဝဲဒၣ်လၢ အဝဲဒၣ် ပကတဲဒ်လဲၣ် ထဲန့ၢ်ဆူၣ်ဝဲဒၣ် အပျဲၢ်ဖိပျဲၢ်လံၤပှၤလၢအစူၢ်က့ၤနာ်က့ၤတၢ် လၢအအိၣ်လၢအထၢပူၤသ့ၣ်တဖၣ်န့ၣ် အကျိၣ်အစ့န့ၣ်လီၤ. တဲဝဲ ဒီးနကဲကစၢ်ယ့ၣ်ၡူးခရံာ်ဒီး နဟးထဲတရူးလၢနပျဲၢ်ဖိပျဲၢ်ဘီၣ်ကျိၣ်စ့န့ၣ်တကျိၤဝဲသ့ဧါ. န့ၣ် အဝဲဒၣ်ကွဲးလၢတၢ်ဂီၤဖီခိၣ် รวบหนุ่มใหญ่อ้างเป็นพระเยซู တဲဝဲဒၣ် နီၤ လဲၤဖီၣ်ဝဲဒၣ် တဲဝဲဒၣ် လူၤပယီၤယံၤတဂၤ ဖိသၣ်ခွါပှၢ်တဂၤ တဲဝဲဒၣ်သးကဲကစၢ်ယ့ၣ်ၡူးခရံာ် တဲဝဲဒၣ်ကမၣ်လံတၢ်အံၤနီၤ. ကစၢ်ယ့ၣ်ၡူးခရံာ်န့ၣ် ယနၢ်ဟူဟဲကတၢၢ်ထီၣ်ရၤမးလၢခိရံယါကီၢ်အိၣ်က့ၤနီၤ ယနၢ်ဟူဘၣ်တဘျုးဂၤညါ ပၢ်ဒၣ်မုၣ်ပၢ်ဒၣ်ခွါပျီအဃိသတးဒီး ဘၣ်ပျီသးအီၤ ဒီပုၢ်ဒီဝဲၢ်သ့ၣ် အဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢပဒိၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ် special တဖု လဲၤဝဲနုာ်ဖီၣ်ဝဲဒၣ်ပှၤတဂၤမ့ၢ်ဝဲဒၣ်လၢ Sergei Torov သးအိၣ်ဝဲဒၣ် 59 နံၣ် နပှၤဖးဝဲအံၤန့ၣ် တဲဝဲဒၣ်ပူၤကွံာ်န့ၣ် ကဲဝဲဒၣ် traffic police ကဲဝဲဒၣ် ပၢၤကီၢ် လၢအဘၣ်ကွၢ်ထွဲဝဲဒၣ်ကါစံၣ်လ့လၢာ်လၢကျဲမုၢ်ပူၤသ့ၣ်တဖၣ်န့ၣ် ဒီးနပှၤဖးဝဲန့ၣ် ကဲဘၣ်ဒီးကဲပၢၤကီၢ်ဘျဲလံ ဝံၤဘျီန့ၣ်ဒီး အဝဲဒၣ်ဘၣ်သးကဲကဒီးလၢကစၢ်ယ့ၣ်ၡူးခရံာ် တဲဝဲဒၣ် သးကဲကစၢ်ယ့ၣ်ၡူးခရံာ်ခံဂၤတဂၤ သးဟဲအိၣ်ဖျဲၣ်ထီၣ်ကဒါက့ၤခံဘျီတဘျီ အဃိသတးဒီး ပှၤဝဲအံၤန့ၣ် တဲဝဲဒၣ်ဘၣ်တၢ်ဃုသ့ၣ်ညါ အဝဲဒုးအိၣ်ထီၣ်ဝဲဒၣ်တၢ်ကရၢကရိတခါ ဒီးအိၣ်စ့ၢ်ကီးဒီးပျဲၢ်ဖိပျဲၢ်လံၤ အဝဲဒၣ်တၢ်ကရၢကရိန့ၣ် အိၣ်သူၣ်လီၤအသးလၢတၢ်လီၢ်ယံၤတၢ်လီၢ်ယီၢ်တတီၤ တဲဝဲဒၣ်ကိးဝဲဒၣ်လၢ Siberia အတၢ်ပၢ ဒီးတၢ်လၢလီၤကမၢကမၣ်တခါန့ၣ် တဲဝဲဒၣ်အတၢ်ကရၢကရိတခါ ဒုးအိၣ်ထီၣ်ဒၣ်ယံာ်အနံၣ် 30 ညါလံ တဲဝဲ ပျဲၢ်ဖိပျဲၢ်လံၤအိၣ်ဖးလံသၢ ပှၤဝဲအံၤ ယံာ်အနံၣ် 30 လံ တဲဝဲ ဒီးပှၤလဲၤဖီၣ်တၢ်တဘျီညါအံၤန့ၣ် ပၢၤကီၢ်သ့ၣ်တဖၣ်န့ၣ် သူၣ်ဝဲဒၣ် helicopter ဒီးပှၤဘၣ်မူဘၣ်ဒါတနီၤ လဲၤဝဲလီၤဖီၣ်ဝဲဒၣ် နပှၤဖးတဂၤအံၤ ဒီးအပျဲၢ်လၢအစုၣ်စ့ၣ်တကပၤတဂၤ ဒီးအစုၣ်ဆွဲတကပၤတဂၤတဲဝဲ လၢအပျဲၢ်ကျါတဂၤန့ၣ် အမံၤဝဲဒၣ်လၢ Vadim Redkin ပှၤဝဲအံၤန့ၣ် လၢညါန့ၣ် ကဲဝဲဒၣ်ပှၤလိာ်ကွဲ drum ပှၤဂဲၤ drum တဂၤလၢ Soviet အစိၤလၢညါ ဒီးပျဲၢ်လၢအဝဲအဂၤတဂၤဒီးမံၤဝဲဒၣ်လၢ Vladimir Vedernikov တမ့ၢ် Vladimir Putin ဘၣ် Vladimir Vedernikov အပျဲၢ်ခံဂၤ အဃိသတးဒီးတဲဝဲဒၣ်အတၢ်ကမၣ်အံၤန့ၣ်ဒီး ပှၤဟ့ၣ်အီၤတၢ်ကမၣ်န့ၣ် မ့ၢ်ဝဲဒၣ်လၢ ဒုးအိၣ်ထီၣ်ဝဲဒၣ်တၢ်ဘူၣ်တၢ်ဘါအကရၢ လၢအတဖိးသဲစးဘၣ် တဘၣ်တၢ်သိၣ်တၢ်သီဘၣ် နီတကးဒံးစ့ၢ်ကီးဘၣ် အတၢ်ကမၣ်ဆူမဲာ်ညါတထံၣ်န့ၣ် တဲဝဲဒၣ် နီထဲအပျဲၢ်သ့ၣ်တဖၣ်န့ၣ် အကျိၣ်အစ့ ခီပညီန့ၣ် ဟံးန့ၢ်ဆူၣ်ဝဲဒၣ်အပျဲၢ်သ့ၣ်တဖၣ်န့ၣ် အကျိၣ်အစ့ ယိၤသူတၢ်ကတိၤတဲဒၣ် กรรโชกทรัพย์จากคณะศรัทธา และหลอกลวงคณะศรัทธา လံၣ်အီၣ်လီအီၣ်ဒီး အီၣ်ကဘျံးအီၣ်ကဘျၣ်ဝဲဒၣ်ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အကျိၣ်အစ့န့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ် တုၤမ့ၢ်လၢဘၣ်တၢ်ဖီၣ်အီၤဘျီ ဘၣ်တၢ်သမံသမိးဝဲဒၣ် စီၤတိရိးတဂၤအံၤ အဝဲဒၣ်တဲဝဲဒၣ်လၢ သးဝဲဒၣ်န့ၣ် သးမ့ၢ်ပှၤတဂၤလၢမံဂဲၤဆၢထၢၣ် ဒီးသးသ့ၣ်ညါ ဘၣ်ဃးဒီး သးသ့ၣ်ညါ နၢ်ပၢၢ်ဘၣ်ဃးဒီးတၢ်စူၢ်တၢ်နာ်တခါအံၤ ဖဲဝဲဒၣ် Soviet ကလီၤမုၢ်လီၤပှီၢ်အဆၢကတီၢ်ခါ လၢယိၤနံၣ် 2534 ခါခါအံၤန့ၣ် 63, 34, 45, 64, 74, ဝံသးစူၤ 34, 44, 54, 64 အိၣ်ဒၣ် 29 နံၣ်လံ. ဖဲန့ၣ်ခါန့ၣ် တဲဝဲဒၣ်အဃိသတးဒီး တဲဖဲန့ၣ်ဝံၤအလီၢ်ခံန့ၣ်ဒီး သးဒုးအိၣ်ထီၣ်ဝဲဒၣ် သးတၢ်ဘူၣ်တၢ်ဘါတၢ်ကရၢကရိတခါအံၤ ကိးဝဲဒၣ်အမံၤလၢယိၤကျိာ်န့ၣ် คริสตจักรแห่งพันธสัญญาสุดท้าย တဲဝဲဒၣ်တၢ်အိၣ်ဖှိၣ်လၢတၢ်အၢၣ်လီၤအီလီၤလၢမုၢ်နံၤခံကတၢၢ် တဲဝဲဒၣ်ဒ်န့ၣ် မ့ၢ် translate လၢပှၤကညီအကျိာ်န့ၣ် စံးဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်မ့ၢ်ကွၢ်ကဒါက့ၤလၢ 2555 လၢယိၤအနံၣ် 55, 56, 57, 58, 59, 60, 61, 62, 63 လၢအပူၤကွံာ် 8 နံၣ် စီၤတိရိးတဂၤအံၤ အဝဲဒၣ်ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ် The Guardian လၢအဝဲအဲကလံးအပှၤမၤတၢ်ကစီၣ် တဲဝဲဒၣ်သးဝဲအံၤန့ၣ် တဲဝဲဒၣ်သးတမ့ၢ်ယွၤဘၣ် ဒီးပှၤနၢ်ပၢၢ်ကမၣ်သးလၢသးကဲကစၢ်ယ့ၣ်ၡူးခရံာ် အဃိသတးန့ၣ် တဲဝဲဒၣ် ခါခါအံၤန့ၣ် တဲဝဲသးဝဲန့ၣ် သးမ့ၢ်ဒၣ်ပှၤတဂၤ လၢသးအိၣ်မူ လၢတၢ်ဘၣ်ကစၢ်ယွၤအသးဒ်လံာ်စီဆှံပာ်ပနီၣ်ဝဲဒၣ်အသိးန့ၣ်လီၤ. အဃိသတးန့ၣ် တဲဝဲဒၣ် တၢ်ကိးမံၤဒဲး လၢပှၤ လၢယွၤမ့ၢ်ကတိၤတၢ်ဒီးပှၤကညီန့ၣ် အခီပညီန့ၣ် တဲဝဲဒၣ်ကစၢ်ယွၤမ့ၢ်အဲၣ်ဒိးကတိၤတၢ်ဒီးပှၤကညီ လၢမုၢ်မဆါတနံၤညါအံၤန့ၣ် ကတိၤဝဲဒၣ်ခီဖျိလၢသးခဲလၢာ်ခဲဆ့န့ၣ်လီၤ. ဒီးတၢ်န့ၣ်အကလီၤဆီမတၤဒ်လဲၣ်. အခီပညီန့ၣ် တဲဝဲဒၣ်သးတကဲကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်နာ်က့ဒီး တဲဝဲဒၣ် မၤသးဒ်သိးဒီးသးကဲပှၤလီၤတိၢ်ပှၤလီၤဆီတဂၤန့ၣ်သ့န့ၣ် သးကဲပှၤ special တဂၤ. အခီပညီဆၢကတီၢ်ခါအံၤ ခ့ခါဆၢကတီၢ်မုၢ်မဆါတနံၤညါအံၤ ကစၢ်ယွၤမ့ၢ်အဲၣ်ဒိးကတိၤတၢ်ဒီးပှၤကညီပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တဲဝဲဒၣ် ကတိၤဝဲဒၣ်ခီဖျိလၢသးန့ၣ်လီၤ. အံၤတၢ်တခါအံၤတၢ် ပှၤဝဲပှၤဘၣ်ဆိၣ်ဂ့ၤနီၤ မ့ၢ်တဲလိၤလိၤ နမ့ၢ်နာ်တနာ်အီၤဒီပုၢ်ဒီဝဲၢ်သ့ၣ်ဧၢ, နီၤ တၢ်တခါဒ်တမ့ၢ်နတၢ်ဂ့ၤဘၣ်. နီၤ အဃိသတးန့ၣ်နီၤ တၢ်ကစီၣ်န့ၣ်ကွဲးကဒီးဝဲဒၣ်လၢ အဝဲဒၣ်တၢ်ကရၢကရိလၢတိရီးတဂၤဒုးအိၣ်ထီၣ်ဝဲဒၣ်အံၤန့ၣ် နီၤ အဝဲဒၣ်ဒုးခွဲးဖးထီၣ်က့ၤဝဲဒၣ် လၢတၢ်ဘူၣ်တၢ်ဘါနီၤ ခရံာ်တၢ်ဘူၣ်တၢ်ဘါတကရၢ ပကိးဝဲဒၣ်လၢ Orthodox အတၢ်ကရၢကရိ အဝဲခွဲးဖးထီၣ်ဝဲဒၣ်အသးဖဲန့ၣ်နီၤ ဒုးအိၣ်ထီၣ်ဝဲဒၣ် လၢအဝဲဒၣ်အတၢ်ဘူၣ်တၢ်ဘါ ဒီးပှၤလၢအစူၢ်က့ၤနာ်က့ၤတၢ် လၢအဝဲဒၣ်ဒုးအိၣ်ထီၣ်ဝဲဒၣ်သ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ကဘၣ်အီၣ်သဲးသးလူၤ တဲဝဲဒၣ် နီၤ ပထံၣ်ဘၣ်လၢ သီခါတၢ်ဘူၣ်တၢ်ဘါန့ၣ် အီၣ်သဲးသးလူၤအိၣ် နီၤ အဃိသတးဒီး အဝဲဒၣ်ဒုးအိၣ်ထီၣ်က့ၤဝဲဒၣ်လၢခရံာ်ဖိတၢ်ဘူၣ်တၢ်ဘါလၢအီၣ်သဲးသးလူၤတဖုကဒီးနၤဧၢ, အခီပညီပှၤခရံာ်ဖိသဲးသးလူၤ နီၤ တဲညီလိၤလိၤ နပှၤဖးဝဲအံၤ ဒုးအိၣ်ထီၣ်ဝဲဒၣ် အတၢ်ဘါတခါအံၤန့ၣ် တဲဝဲဒၣ်လၢခရံာ်ဖိသဲးသးလူၤအတၢ်ဘါန့ၣ်လီၤ. နီၤ ဒီးပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အံၤန့ၣ် နီၤ ကဘၣ်ဆီတလဲကွံာ်အကျိာ် ကဘၣ်ဆီတလဲကွံာ်အစ့တကးဒံးဘၣ် ကဘၣ်လဲက့ၤကူကလဲက့ၤကၤ နီၤ ကဘၣ်ကၤထီၣ်ဝဲဒၣ်တၢ်ကူတၢ်ကၤလၢအတၢ်ဘူၣ်တၢ်ဘါတကရၢအံၤန့ၣ် ဒုးအိၣ်ထီၣ်ဝဲဒၣ်ဃံးဃီၣ်ဒီးန့ၣ်လီၤ. မ့ၢ်ကဘၣ်ကူကၤမ့ၢ်မတၤဒ်လဲၣ်ဒ်တဲတဘၣ်ဘၣ် နီၤ ကဘၣ်ကူကၤဝဲဒၣ်ဒ်သိးဒီးအဝဲဒၣ်ပာ်ပနီၣ်ဝဲဒၣ် ဃံးဃီၣ်ဒီးအသိးန့ၣ်လီၤ. ဒီးတဲဝဲဒၣ်နပှၤဖးဝဲအံၤန့ၣ် စးထီၣ်ဒွးဝဲဒၣ်ခရံာ်အိၣ်ဖျဲၣ်န့ၣ် အဝံသးစူၤ စးထီၣ်ဒွးဝဲဒၣ်ခရံာ်နံၣ်န့ၣ် တမ့ၢ် 2020 ခရံာ်နံၣ်ဒ်သိးဒီးပှၤခရံာ်ဖိဟီၣ်ခိၣ်ဖိဒီဖျၢၣ်ပာ်ပနီၣ်ဝဲဒၣ်န့ၣ်ဘၣ်. နီၤ အတၢ်န့ၣ်ခီ ယကဒွးပၠးဂ့ၤတမူတကိးသ့ၣ်တဖၣ် အခရံာ်နံၣ်န့ၣ် နီၤ ဝံသးစူၤနီၤ ယကဒွးဆိပစဲးတစဲးဖိ 2563 ลบด้วย 2504 59 ကဲ နပှၤဝဲအံၤန့ၣ် နီၤ တဲဝဲဒၣ်အခရံာ်နံၣ်န့ၣ် အဝဲဒၣ်တဲဝဲတဘၣ်မ့ၢ်ခရံာ်နံၣ် 2020 ဒ်သိးဒီးပှၤခရံာ်ဖိသ့ၣ်တဖၣ်န့ၣ် စူၢ်က့ၤနာ်က့ၤဝဲဒၣ်လၢဟီၣ်ခိၣ်ဒီတဖျၢၣ်န့ၣ်ဘၣ်. ခရံာ်နံၣ်လၢအဝဲဒၣ်ပာ်ပနီၣ်ဝဲဒၣ်န့ၣ် ကဘၣ်မ့ၢ်ခရံာ်နံၣ် 1961 နီၤ အခီပညီ 1961 န့ၣ် ကဲဝဲဒၣ်ခရံာ်နံၣ်တိခိၣ်တနံၣ်, အခရံာ်နံၣ်ခဲခါအံၤန့ၣ် အခီပညီကဲဝဲဒၣ်ခရံာ်နံၣ် 59 နီၤ လၢတိရီးတဂၤအံၤန့ၣ် ပာ်ပနီၣ်ဝဲဒၣ်န့ၣ်လီၤ. ခရံာ်ဖိသဲးသးလူၤတဖုအံၤန့ၣ် အခရံာ်နံၣ်မ့ၢ်ဝဲဒၣ် 59 န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဆီတလဲက့ၤဝဲဒၣ် ခရံာ်အိၣ်ဖျဲၣ်လၢပှၤမၤသကိးဝဲဒၣ်လၢဟီၣ်ခိၣ်ဒီဖျၢၣ် လါ December 25 သီန့ၣ် တဲဝဲဒၣ်တမ့ၢ်ဘၣ်. ခရံာ်နံၣ်န့ၣ် တဲဝဲဒၣ်မၤဝဲဒၣ်လိၤလိာ်သးဒီးနပှၤဖး birthday အ birthday န့ၣ် January 14 သီ တဲဝဲဒၣ် တၢ်တနံၤန့ၣ်လီၤ. နီၤ ခရံာ်နံၣ်တၢ်တနံၤန့ၣ်လီၤ. အခရံာ်နံၣ်ခဲခါအံၤ နီၤ တိရီးအခရံာ်နံၣ် သဲးသးလူၤခရံာ်ဖိန့ၣ် အခရံာ်နံၣ်န့ၣ် 59 နီၤ ဝံၤဘျီန့ၣ် အခရံာ်အိၣ်ဖျဲၣ်န့ၣ် ကဲဝဲဒၣ် January 14 သီန့ၣ်လီၤ. ပှၤတဂၤပှၤမၤတၢ်ဖးသ့ အခရံာ်နံၣ်အဝဲဒၣ် 59 န့ၣ် လိၤလိာ်သးဒီးအဝဲဒၣ်တိရီးအသးနံၣ် နီၤ မ့မ့ၢ်လၢအဝဲဒၣ် အခရံာ်အိၣ်ဖျဲၣ်အမုၢ်နံၤခီန့ၣ် အလိၤလိာ်သးဒီး တိရီးအ birthday မၤဝဲဒၣ်ရှဲရှဲလီၤ. အခီပညီကိးသးလၢအကဲခရံာ်ပှဲၤပှဲၤလီၤ တဲညီလိၤလိၤ နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နီၤ တဲဝဲဒၣ်ပှၤလၢတၢ်လဲၤဖီၣ်အီၤတဘျီညါအံၤန့ၣ်ဒီး အဝဲဒၣ်ပှၤကဲထီၣ်ဝဲဒၣ်တၢ်သံကွၢ်သံဒိးတဆံးတက့ၢ် လၢပှၤခူဖိဝ့ၢ်ဖိသ့ၣ်တဖၣ် ပှၤတဲဒီး ပှၤဒုးအိၣ်ထီၣ်ဝဲဒၣ်နံၣ် 30 ညါလံဒီး နတလဲၤဖီၣ်ဘၣ်လီၤ နလဲၤဖီၣ်ခဲခါအံၤဘၣ်မတၤဒ်လဲၣ် နီၤ အဃိသတးဒီးန့ၣ်ဒီး ပှၤတယာ်ဝဲဒၣ်ဘၣ်တဘၣ်တဲဝဲဒၣ် အဝဲဒၣ် ပကတဲဒ်လဲၣ်ခီလဲၣ်နီၤ အဝဲဒၣ်တိရီးတဂၤအံၤန့ၣ် ကဘၣ်လဲၤဂ့ၤဂူာ်ဘၣ်ဖုးလိာ်သးဒီး ပဒိၣ်အတၢ်ဘၣ်ဘျုးဘၣ်ဖှိၣ်တခါခါသ့ၣ်သ့ၣ်ဧါ တဲဝဲဒၣ်ဒ်န့ၣ် အဃိသတးဒီး ပှၤတခိးကွၢ်အီၤလၢၤဘၣ် နီၤ ပှၤလဲၤဖီၣ်ကွံာ်အီၤသွးသုဘၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒ်ဆိကမိၣ်လၢ ကြၢးဖီၣ်ကစီဒီလီၤ. တဲတဘၣ်ဘၣ် မ့ၢ်တဲယမ့ၢ်ကဆူၣ်တလၢ တဲတဘၣ်ဘၣ်နီၤ ကြၢးဖီၣ်တကြၢးဖီၣ်တဲတဘၣ်ဘၣ်တၢ်တခါန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ဒ်သိးဒီးပဝဲဒၣ်ပကဲ ပှၤခရံာ်ဖိန့ၣ်ဒီး အတလိၤညါဘၣ် နီၤ ဘၣ်ဆၣ်ဒီးပှၤမ့ၢ်ဘၣ်သးစူၤဘၣ်သးနာ်ဒီး စူၤနာ်ယၤ ဘၣ်နီတမံၤဧါ နီၤ အီၣ်သဲးသးလူၤဒီး တမ့ၢ်တၢ်လၢအအၢသီဘၣ် နမ့ၢ်ဘၣ်ကွၢ်လၢအဂၤတပၤဒီးအဂ့ၤလီၤ. နီၤ တကဲဝဲဒၣ်တၢ်မၤသံဝဲဒၣ်ဆၣ်ဖိကီၢ်ဖိဘၣ် နီၤ မုၢ်မဆါတနံၤညါအံၤ ပှၤကညီပှၤဟီၣ်ခိၣ်ဖိအံၤ အီၣ်တၢ်လီၤကတူၢ်လီၤကလၢၤရးတလၢလံ နီၤ အီၣ်ဒ့ၣ်ဒ့ၣ်လၢၤ အီၣ်ညၣ်ညၣ်လၢၤ ထံကျိပူၤနဟးဃုညၣ်မးတဘၣ်လၢၤဘၣ် လၢညါပနီၢ်ဆံးခါနတၢၢ်လီၤတခွဲ လၢသူမှဲကျိပူၤ ယဲၢ်မနံၤတအိၣ်ဘၣ် တခွဲခိၣ်ဟူးငါငါငါဃီလီၤ ညၣ်ဟဲအီၣ်တခွဲ မ့ၢ်မဆါတနံၤညါနပဲလီၤတဂီၤမုၢ်ထူၣ်မး, ညါတဟဲလ့ၣ်နထီၣ်ကလဲာ်ဘၣ်, မ့ၢ်အီၣ်ဝဲတဝံၣ်ဘၣ်ခီသ့ၣ်ညါဘၣ်, ဘၣ်မၤန့ၢ်ကီးလၢဆီဒံၣ်ကၠီၣ်ခွါ, ဘၣ်မၤန့ၢ်ကီးဖးကဖးခွါ, မ့ၢ်ကိညါကဲ, အီၣ်ဝဲကဝံၤကဧါ, ထီၣ်ကလဲာ်ဘၣ်အီၣ်တဝံၣ်လၢၤဘၣ် ကန့ၣ်ခွါ, ယဆိကမိၣ်လၢကမ့ၢ်လၢညၣ်တအိၣ်လၢၤဘၣ်ခီ အဃိသတးဒီး နမ့ၢ်ကွၢ်လၢအဂ့ၤတပၤဒၣ်ဂ့ၤလီၤ. တၢ်လၢသဲးသးလူၤန့ၣ် ခီပညီတမ့ၢ်တၢ်မၤသံဆၣ်ဖိကီၢ်ဖိဘၣ်, ဒီးအိၣ်အါထီၣ်ဒၣ်ဝဲတဲညီလိၤလိၤဒ်န့ၣ်မ့ၢ်နီၤ. ဘၣ်ဆၣ်နာ်က့ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါ လၢဒုးသ့ၣ်ညါတၢ်မူတကိးသ့ၣ်တဖၣ်, တိခိၣ်တခါန့ၣ် ကချ့ၣ် အဝဲဒၣ် တၢ်ထူၣ်ဖျဲးသုးမုၢ်ဒိၣ် တၢ်ပာ်ဃာ်ကျိချံအလီၢ်လီၢ်လံၤတတီၤအူအီၣ် ဟးဂူာ်ဟးဂီၤဝဲဒၣ်, ဒီးခံခါတခါန့ၣ်ဒီး အဝဲဒၣ် Russia လဲၤဖီၣ်ဝဲဒၣ် ပှၤလၢအကိးလီၤသးလၢကစၢ်ယ့ၣ်ၡူးခရံာ် ခံဂၤတဂၤ, ဒီးဒုးအိၣ်ထီၣ်ဝဲဒၣ်လၢ အဝဲဒၣ် သဲးသးလူၤခရံာ်ဖိအကရၢ, ဒီးဆီတလဲက့ၤဝဲဒၣ် အခရံာ်နံၣ် 2020 န့ၣ် ကဲဝဲဒၣ်လၢ ခရံာ်နံၣ် 59, ဒီးဆီတလဲက့ၤဝဲဒၣ် ခရံာ်အိၣ်ဖျဲၣ်မုၢ်နံၤ 25 သီ လါ December န့ၣ် ကဲထီၣ်ဝဲဒၣ်လၢ 14 သီ လါ January န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ လၢဒုးသ့ၣ်ညါ တမူတကိးသ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.